ဖုဖုထံမူခံဟဲဒီးလံ တဟါညါအံၤန့ၣ်, အဝဲဒၣ်လၢ ယကတဲပျးသုလၢ ယဒိၣ်ထီၣ်လၢညါဃီယဂ့ၢ်ကျိၤ, အဝဲဘၣ်တဘျီခါန့ၣ် ယလဲၤလၢတၢ်ဘိပျီ, လၢဒၢးပအိၣ်လီၤတၢ်ဘိပျီ လဲၤဃုခးအီၣ်ထိၣ်, ခးအီၣ်ထိၣ်, တၢ်တခီန့ၣ် ယခးအီၣ်ထိၣ်န့ၣ်ဂီၤ လွံၢ်ဘ့ၣ်ယဲၢ်ဘ့ၣ်, ဒီးအဝဲဆီမံၤတဘ့ၣ်, ယအီၣ်ဆီမံၤဝံၤဘျီဒီး ယလဲၤခးဆီမံၤဂၤန့ၣ်ဖဲ ပှၤကိးဝဲဘျါဘူၣ်ထၣ်အဆၢခိၣ်ကဲး ခးအီၣ်ဆီမံၤဝံၤဘျီဒီး အီၣ်ဆီမံၤဝံၤဘျီဒီး ဟဲက့ၤလီၤ, ဟဲက့ၤလီၤဘျီ ယတိကိးရိၤလၢ အဝဲန့ၣ် ယဒိၣ်ယံ အဝဲ ဒိၣ်ယံတဂၤ, ဒီးဝဲ ယဖါတံၢ်တဂၤဒီး ဒီးဝဲန့ၣ် လၢ လဲၤထီၣ်ဆူတၢ်မဲာ်ညါဘျီန့ၣ် ထံၣ်ဂၤဒီး အါထီၣ်ဂၤဒီးခံဂၤဒီး အနီၢ်နီၢ် ယကွဲဒီးယပုၢ်တဂၤ သးလဲၤ ယမိၢ်သးခးပသံပယီၤန့ၣ် ပှၤညီတဲ ပှၤဟးခးပယီၤ မၤမၤဒီး အဝဲ ထူရံၣ်န့ၣ် ဟးခးပယီၤမၤမၤလီၤ. ယဲယမိၢ်သးခးပသံပယီၤ ယတဲလၢတၢ်မၤ ယမၤဘၣ်ကိးမံၤကိးမံၤ ပယီၤတခါ ယတခးဘၣ်နီတဘျီဒံးဘၣ်. ပှၤမိၢ်သးခးလဲၤလိာ် ဘျီယကွၢ် ယဒိၣ်ဂၤန့ၣ် ဟဲက့ၤကိၣ်ညီဒီးကျိတဂၤတကျိာ် ဟဲက့ၤခံဂၤ ဘၣ်ပူၤလီၤ. ယတဲ ပလဲၤခးပယီၤဧါ ယတဲ တဲ နလဲၤခးပယီၤ သးလဲၤတဲာ်က့ၤဖးယံၤညါ, သးလဲၤတဲာ်က့ၤဖးယံၤညါဒီး အဝဲသးဟဲက့ၤ တၢ်မုၢ်အိၣ်ထီၣ်လံသးသးမ့ၢ်န့ၣ် အဝဲသးလဲၤဂ့ၤဘၣ်ကဲလၢာ် ယတဲ တလိၣ်ဘၣ်အီၣ်မ့ၤဒီးယၤ အဝဲန့ၣ် ယမ့ၢ်အိၣ်ဒံးလၢဟးဂီၤပူၤန့ၣ်တဝးဒံး, အဝဲယဖီဆီမံၤညါ မုၢ်ကန့ၣ် ယအီၣ်မးတလၢာ်ဒံး, ဘျီဒီးအဝဲ အီၣ်ဝဲ တဲမ့ၢ်ကန့ၣ်ဒုး မ့ၢ်ဘၣ်လဲၤလဲၤလီၤ. ဘျီယပုၢ်တဂၤဒီးအဝဲ ဒူယၤ ပုၢ်ဂၤဒီး လဲၤတဘူၣ်အဟီၣ် တၢ်အညါကၢ်ဒံးဒိၣ်ကဲ တဲဒၣ် တလိၣ်လဲၤအသးက့ၤတဲလၢပၢ်မိၢ်ပၢ်, က့ၤတဲ နက့ၤတဲ ယတခဲဘၣ်ယၤ, ယလွဲၢ်လီၤ ယလွဲၢ်လီၤယၤ, တဲပယီၤကခးသံနၤ, တဲအါလိာ်သးဒီးယၤတကၠိၤ, ဘျီဝဲ ယလွဲၢ်လီၤထိၣ်တကျိၤလီၤ, ယၤတၢ်လၢ ယၤယမ့ၢ်လွဲၢ်လီၤ လွဲၢ်ထိၣ်တကျိၤလီၤ, ပှၤတဲတန့ၢ်ဘၣ်, ယလွဲၢ် လဲၤပိာ်ထီၣ်ဝဲဒၣ် တိသူအမဲာ်ညါ တၢ်ပျိၢ်ခိၣ်တခါန့ၣ် ခီထီၣ်ဖဲယဖါတံၢ်ဂၤန့ၣ်အစံာ်အဖီခိၣ်န့ၣ် ဝးထီၣ်လၢဒူဖိကျါန့ၣ် ထီၣ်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  ဒီးကမ့ၢ်သးပှၤတဲ ထံမူခံဒီးအဘူးလီၤတၢ်ဒၣ်ဝဲ ပဟးထီၣ်လၢညါပတသ့ၣ်ညါ ဟၢပအိၣ်ဖျဲၣ်တယံာ်ဘၣ်ဒီး ပှၤညါတဲ ပှၤပုၢ်လီၤပှီၢ်လီၤ အဝဲတယၤတဘၣ်ယံၤဘၣ် ထံမူခံ တၢ်ခဲတခါပယီၤအိၣ်ထံမူခံပှဲၤပှဲၤလီၤ. လွဲၢ်ထီၣ်ဘျီဒီး ဝဲပယီၤညါ လဲၤထီၣ်တုၤလၢထံမူခံ အကရၢၢ်အကပၤလံဒီး လဲၤဖုပသံဃီ အဝဲန့ၣ်ဂၤ လၢၢ်ဖိမဲာ်ဖိ သ့ၣ်လးအူ ဘၣ်ဖုအီၤ ပံတံပံတံဘၣ်သုးသး ကယီကယီ အဝဲဒီးယတခွါတဂၤဒီး အဝဲန့ၣ်ယဒိၣ်ခံဂၤ ပလဲၤထီၣ်ဖု ယဒိၣ်သၢဂၤ လဲၤထီၣ်ဖုပသံဃီသ့ၣ်လးအူန့ၣ် ဘှၢဘှၢပံာ်အီၤတဘ့ၣ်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  အိၣ်ပယီၤညါဒ်ဆဲးပသံဃီမၢန့ၣ် ကဲၣ်ကိးပၢၢ်ကဲၣ်ကိးဝဲဒၣ်လၢအတၢ်ဆိလီၤအခိၣ်သု ပလဲၤထီၣ်တပၤန့ၣ် ယဘၣ်ယိၣ်ထံကိးဒီးဘူအဃိသတးန့ၣ် ယဟးခွဲးဒီး လၢၢ်ဖိမဲာ်ဖိဟီၣ်ခိၣ် လဲၤထီၣ်လၢ ပှၤကိးဝဲဒၣ်ဒွဲၣ်မူဖိခံတပၤ လဲၤထီၣ်ဘျီဒုး လဲၤထီၣ်လဲၤထီၣ်လဲၤထီၣ် ယကွၢ်ပယီၤဟဲခိးဒီးဟီသံးသး, တၢ်လီၢ်ဝဲန့ၣ် တၢ်လီၢ်မုၢ်ရၣ်အိၣ်ဒီး ပှၤကိးဒၣ်တဃးသးမး, အဝဲတၢ်ဖိညီဟဲအီၣ်တဃးသး, ပယီၤန့ၣ်ဟဲခိးတဃးသး, အဝဲဆ့ၣ်နီၤအလီၢ်သီကဲဘှဲၣ်ဝဲန့ၣ် ဆိကမိၣ် ဟဲခိးတၢ်ဖိညီမ့တမ့ၢ် တၢ်ဟိဝဲဖု, တၢ်ဟိလဲၤအီၣ်ဝဲဖု, တဃးသး, ဒီး ကိးဝဲသးပာ်ခီသး, သးပာ်ခီသး ဆၢနၢမူရၣ်, ဘဲရၣ်, ယလဲၤ, ပလဲၤထီၣ်လီၤဒုး အဝဲန့ၣ်ပယီၤအကရၢၢ်ခီၣ်ထံး ပလဲၤလၢအကရၢၢ်ကပၤ အဃ့ကပၤယၤန့ၣ်, ဝဲဆဲးထီၣ်ဒီးကျိကနၤ, လဲၤထီၣ်အကါဒီးကျိကနၤ, လဲၤထီၣ်ဘျီတုၤထီၣ်လၢတၢ်ဒ့ပူၤ ပှၤကိး အဝဲဒွဲၣ်မူဖိခံအတၢ်ဒ့ပူၤ လၢာ်ကွ့ဒ့, တခါန့ၣ် အဝဲလၢဒွဲၣ်မူဖိခံအဖီခိၣ် ပှၤကိးလၢာ်ကွ့ဒ့, လဲၤအဝဲန့ၣ်ဘျီဒုး ယကွၢ်တၢ်ဘီကလာ်, အဝဲအကရၢၢ်န့ၣ် ကရၢၢ်ဝဲဒၣ် ခံကထြၢ, ကရၢၢ်ပတဲအခိၣ် ကရၢၢ်အခိၣ်န့ၣ် ဆွဲကၠူဝဲကၠူဖျ့ကလာ်, အဝဲ ပကဲပတဲအခီၣ်ထံးဒီးမၢန့ၣ် ကဲကိးသးခံကထြၢ, ဒီးလၢအခိၣ်တီန့ၣ်မၤဒၣ်ဒ်သိး ပှၤညီမ့ၢ်လဲၤနုာ်လၢဃ့အပူၤ ပှၤညီမ့ၢ်လဲၤဃိဃ့န့ၣ် အတၢ်ကသီအဂီၢ်, အဝဲမၤဝဲဒၣ်ဒီး ဖျိးလီၤပသံ တၢ်ထံဒၢဒီးညၣ်ဒၢန့ၣ် ဝးကဝီၤကျီ, ဝဲန့ၣ်ဘျီဒုး ပလဲၤထီၣ်ဖဲတၢ်ဒ့ပူၤဝဲန့ၣ် ပတနၢ်ဟူလၢ ပှၤကလုာ်သီၣ်နီတဂၤ, ဆိတဟါ ပှၤတဲထံမူခံဂၤဒုး ပယီၤစခါဖးဒိၣ်ဒီးတၢ်ဝဲ ပယီၤက့ၤလံဧါသု ယဆိကမိၣ်, ယၤတဂၤ ဘူးယကတိၤထီၣ်တၢ်ဟီ, ယတဲမ့ၢ်ပယီၤ လၢယသးပူၤန့ၣ် ယတဲပယီၤက့ၤလံဧါသု ဘျီ ယတဲကသွံတၢ်ဒီး ယဒိၣ်တဂၤ ယတဲ ပှၤပယီၤက့ၤလံဧါသု ယတဲ, အဝဲယတဲကသွံတၢ်, တဲ ဆိကမိၣ်ကြီကြီယံၤတဂ့ၤတဲဝဲ, အဝဲ က့ၤယၤတက့ၤယၤန့ၣ် နဘၣ်ကနၣ်ဒံး, အိၣ်တတီလီၤက့ၤလီၤအိၣ်က့ၤလၢတၢ်ဒ့စ့ၢ်ကျီပူၤလၢပှၤကိးပျံၤကၠိခိၣ်မီလီၤကၠိဟါန့ၣ် တၢ်ဝဲပတိၢ်တဘၣ်တၢ်လီၢ် အဝဲလၢတၢ်လီၢ်ကဒၢ အဝဲန့ၣ် ဃိဝဲဒၣ်ပျံၤကၠိခိၣ်မီလီၤကၠိ လၢယဖု လၢအန့ၣ်ဂၤ ယပၢ်ပၢ် အပုၢ်လၢညါဟီ အဂဲၤသဲး တဲအလဲၤမၤလိသဲးလၢညါဟီ အဂဲၤသဲးအလီၢ် တၢ်လ့ၤပတုၤလၢခဲအံၤ အမံၤလၢသ့ၣ်ညိၣ် ဝဲတဂၤန့ၣ် အဂဲၤသဲး လၢညါဃီ အဂဲၤသဲး ပှၤညီကွၢ်ဒိၣ်ဒီဟံၣ်အီၤ ပှၤညီဟံၣ်အီၤက့ တဂၤတဘၣ်တဂၤတဘၣ် ကိးမုၢ်ဟါ ပှၤညီကွၢ်ဒိၣ်မုၢ် အလီၢ်လီၢ်လ့ၤဂ့ၤပခဲကနံၣ်ယဖုဂီၢ်န့ၣ် ဘျီဒီး ပယီၤန့ၣ်လီၤ က့ၤလီၤအိၣ်ဂ့ၤလၢ ယဖုသ့ၣ်ညိၣ်ဂဲၤသဲး အဝဲအတၢ်လီၢ်ခါန့ၣ် အဝဲခးထီၣ်ဆ့လိာ်ဒီး ခးဆ့လိာ် မၤဝဲယီၤ ယီၤ တဲဒၣ် ဟဲတလိၣ်ဘ့ၣ်ဘၣ်အိၣ်ဒီး ယကွၢ်အီၤ ပခွဲးတံၢ်လိာ်သးတဲ ယၤ ယဒိၣ်ယံၤဂၤတဲဝဲဒၣ် သးမ့ၢ်ကိးထီၣ် တၢခံသၢန့ၣ် ခးတဖှူ ခးဝ့ၤဝီၤဟီကျိခိၣ်ဖဲန့ၣ်နီၤ သးမ့ၢ်ကိးထီၣ်န့ၣ် ယတဲအီၤ အဝဲန့ၣ်ပဒုးလီၤ ကိးဂၤဒဲးလီၤ. မၤဒီးတၢခံသၢတဘျီန့ၣ် လၢကျိပိာ်ထံဃီန့ၣ် ပယီၤကျိပိာ်ဒၣ်ရဲၣ် တဘျီဃီ ပယီၤဝဲဒၣ်လီၤဂာ်ဂ့ၤဒ်သိး အဆံးပာ်လံကျိလံဒီး ပှၤညါပှၤဖျဲးတကဘုဘၣ် အခးဆ့လိ ယဲယဂိာ်တီတီ အဝဲန့ၣ်ဂၤ တွံၢ်ထီၣ်ဝၣ်ဖးထီတဘိန့ၣ် ထံတၢၢ်မး တၢ်လၢပယီၤန့ၣ် အဝဲဟဲအိၣ်လၢတၢ်လူၢ်တၢ်ဒီန့ၣ် အယိာ်အီထံလၢထံမီၢ်ဖးထီယၤန့ၣ် ယဂီၤတီတီထံဘီခီၣ်ထံးန့ၣ် ယတပျီၤဖဲန့ၣ် လၢာ်တဘ့ၣ်, အ magazine တဘ့ၣ်ဘျီ, ပှၤယါပာ်တၢ်န့ၣ်, ခုၣ်လံလူၢ်, ခးပသ့အီၤကျိဖးဒိၣ်န့ၣ် တနၤ, အကဝၤဖျၢၣ် 50 60, ထံကျိဖးဒိၣ်ဟီန့ၣ် သီၣ်ညီ degree, degree, ခးပသ့အီၤကျိဖိန့ၣ်, ကျိဖိဒုးသီၣ်ဝဲဃၢၤသီၣ်ညီ, ဝ့ၢ်, ယၤဒီးယတခွါခံဂၤန့ၣ်, ပဘၢစၢၤန့ၣ် ခးပသ့ဟီလၢယံၤကွဲ, အဝဲန့ၣ်ယံၤ 3 ယံၤ 4, ခးပသ့ဟီယံၤကွဲန့ၣ်, အဝဲသ့ၣ်တခိၣ်န့ၣ် လီၤတဲာ်ညီလၢယၤဒီးယတခွါအဘၢစၢၤန့ၣ်, လီၤတဲာ်ညီထုးအဘ့ၣ်ပာ်ပသ့ဟီ, ယကံၣ်ဒုးတသံၣ်သီဖး ယဆိကမိၣ်သး အၢဘၣ်လံယၤလံ, ဆိကမိၣ်, ယကလၢာ်လီၤ, အတဘၣ်အီယၤဘၣ်, ယကလၢာ်လီၤ, အဝဲန့ၣ်တဘၣ်အီဒီးနီတမံၤ, လီၤသ့ၣ်ဘ့ၣ်ဖျိဘၣ်အီယၤ, ဘျီယဆိယသးကဘံၣ်လီၤ, ယထီထီၣ်ဂၤ magazine ဖဲန့ၣ်တဘ့ၣ် ဆိသးကခးဒီးဖဲန့ၣ်တဘ့ၣ်, ကျိဖးဒိၣ်လီၤစုဟီ ယမဲာ်ညါန့ၣ်, ကဲထီၣ်ညီဂီၤလၢသ့ၣ်ပှၢ်ခးလး, အဝဲန့ၣ် လၢၢ်ဖိမဲာ်ဖိ, ဟီၣ်ခိၣ်ဖၢပသံယၤ, ဒီးယတခွါန့ၣ်ဘၢသွံၣ်, အိ ထွဲဒီးဆူတၢ်မဲာ်ညါန့ၣ်, ယစံၣ်လီၤစံၣ်လီၤလၢဒွဲၣ်မူဖိပၢ်, ယတခွါဂၤ, စံၣ်လီၤလၢ အတိခိၣ်တၢ်ပဟဲထီၣ်တဒၣ်, အိၣ်ထံမၢလီၤ, ဒီးဘူးနၤဟဲကအိၣ်ဒီဒူၣ်လီၤ. တၢ်န့ၣ်တၢ်အံးတၢ်ကွၢ်ဝဲက့ၤ, အဝဲဟဲက့ၤတကွံာ်လီၤပသံလၢမၢခိၣ်န့ၣ် ယီၢ်လီၤပသံမၢန့ၣ် ပြံပြံ, မၢကၢ်သူၣ်ကၢ်ကျီအံၤလၢာ်လံတက့ၢ်. ဟဲက့ၤ, ယဟဲက့ၤလီၤ, ဘျီဒီး တကူၣ်ဝ့ၤထီၣ်လၢဝၤဃး ခါန့ၣ် အတြီဃာ်အိၣ်လၢပမဲာ်ညါဝၤဃး, လီၤအကၢ်လီၤဝဲဒၣ်ဒီဘ့ၣ်ဘၣ်ဖဲန့ၣ်, တကူၣ်ဝ့ၤထီၣ်ယတဖိထီၣ်, ဒီးကျိဒီးဝၤလၢအခံန့ၣ် ယတကူၣ်ဝ့ၤထီၣ် ယတခွ့ပသံအီၤကပာ်ဆွါသုန့ၣ်, ပျံၤတၢ်ဆံးယၤ, ယတခွ့ပသံကပာ်ဆွါ ဘျီဒီး ယတခွါဂၤအဝဲ အအဲၣ်ရၤတခိၣ်အတၢ်ဘျးဒီး နတဲဝၤဃးဒ်ခါန့ၣ်, အတၢ်လီၤစဲက့ၤ ပ့လ့လ့ ပ့လ့လ့, တဲဒၣ်ဟ့ၣ်ခွါဧၢ ခိးဒံးကီယၤ ခိးဒံးကီယၤ, ယတဲအီၤခိးချုးလၢလဲၣ် လၢကျိဖးဒိၣ်လီၤပံၤပူၤ, သီၣ်ညီ degree degree ပိာ်ဖှူလီၤ အဝဲန့ၣ်ဆိလူၢ်ဒီဘိန့ၣ်, သီၣ်ညီ gra gra ကျိဖိဒီးတၢ်သီၣ်ဝဲဃၢၤ, အညံတဖံးတဲာ်, အဝဲန့ၣ် ပံအီၣ်ပာ်အီၣ် ပံအီၣ်ပာ် ဟဲဘူးထီၣ်ဒီးနၤညါ သီၣ်ညီဖံဖး ဖံဖး, ဘျီဒီးယက့ၤတကူၣ်ဝ့ၤလီၤ ယခိးမီကိဖိ အဝဲတဘျံးက့ၤအယၤရၤခိၣ်န့ၣ် အဒၣ်န့ၣ် က့ၤလီၤလၢ ဒွဲၣ်မူဖိခံ အထံကၠိလိာ်ခံ က့ၤလီၤခံဂၤန့ၣ်, မ့ၢ်ယဒိၣ်ဝဲညါန့ၣ် အဝဲစံၣ် စံၣ်ဃီၤသု လံာ်လီၢ်ပူၤတပၤ လံာ်လီၢ်ပူၤ, တၢ်လၢလံာ်လီၢ်ပူၤခါန့ၣ် အဝဲန့ၣ်တၢ်ဘီပှၤလီၢ်လဲၣ်လဲၣ် လၢညါဟီ ပမိၢ်တဲဝဲ တၢ်ဘီပှၤန့ၣ် အတၢ်အိၣ်ဖဲန့ၣ် အတၢ်ဆီၣ်ပှၤညီဖဲန့ၣ် ဖဲထံမူခံအကီၢ်လံာ်လီၢ်ပူၤခါန့ၣ် အဝဲတၢ်ဟဲဆီၣ်ပှၤညီမးမးလီၤ. ဘျီယဒိၣ်ခံဂၤသၢဂၤန့ၣ် အဝဲဒ်လီၤသုလံာ်လီၢ်ပူၤတပၤ ယၤဒီတခွါခံဂၤ ယညိလီၤလၢ အဝဲန့ၣ်ဝဲကိးဒွဲၣ်မူဖိခံတပၤ က့ၤလီၤဖဲန့ၣ် ယထံၣ်ထိၣ်ဘှၢၣ်တဘ့ၣ်, ယထံၣ်ထိၣ်ဘှၢၣ်တဘ့ၣ် ယတဲ ယတခွါဒံး ဟဲစိာ်နကျိကျီၤ, ယခးသးလၢနကျိကျီၤယၤရၤ, ဒီးအဝဲအဆဲးထီၣ်ကျိယၤရၤဒီး တဝံၣ်သံယဲ ယဖျဲးလီၤတထံၣ်သီၣ်တရီ သီၣ်လၢအီၣ်တီၢ်, ဝ့ၢ် ကျိသီၣ်ထီၣ်အတရီတထံၣ် ပယီၤညိအကျိဖးဒိၣ်လီၤဂာ်ဒီးဖဲန့ၣ် ခံဖျၢၣ်သၢဖျၢၣ်, ဝ့ၢ် ဘၣ်တၢ်ပသံဒီး ထိၣ်ဘှၢၣ်တဘ့ၣ်ဒီး တဘှံးပြါ ဟါမၢ်ဟါမၢ် ယရိးပသၢဒီး automatic လီၤဒီး ယဟဲက့ၤလီၤ, ဟဲက့ၤ ဟဲက့ၤ ဟဲက့ၤ, အဘူးထီၣ်ဖဲတိသူပျီ, ဘူးထီၣ်ဖဲတိသူပျီ သကိးထံဘျီဒုး အဝဲ မူခိၣ်စူၤပသံဒီး နလဲၤဒီး ဘၣ်လၢတၢ်ခိၣ်ခါလံတကံဒီး တၢ်ခိၣ်ခါလံတကံဒီး မူခိၣ်စူၤပသံဒီး ဝဲညါ ဘၣ်ကၠီၣ်ကိးဂၤဒဲးဖျါ, အဝဲ ကၠီၣ်သံ ကိးဂၤဒဲးဖျါ, အိၣ်ယတဲ ဘၣ်ကၠီၣ်ယါဘျီဒီး လၢတၢ်ညၣ်ဂိၢ်ဂိၢ်ထီၣ်လီၤ ဟဲက့ၤလီၤတုၤဖဲတိသူပျီ, အဝဲ မူခိၣ်စူၤပသံဖျိလၢ က့ၤလီၤဖျိလၢထိၣ်ထံထၣ်ညါ မူခိၣ်စူၤတပှၢ်, မူခိၣ်စူၤဒီးဟဲန့ၣ်တမိၢ်ထုဘၣ်, ဘျီဒီး ပဟဲက့ၤ ပဟဲက့ၤတုၤလၢဟံၣ်, ဘျီယပုၢ်ဂၤန့ၣ် အဝဲ ယပုၢ်ဂၤဒီး အဝဲက့ၤတဲဘၣ်ယမိၢ်ယပၢ်, က့ၤတဲဘၣ်ယမိၢ်ယပၢ် ယက့ၤဘျီယပၢ်ကလးသံယၤ, ဒီးယမိၢ် တဲနလဲၤဃုအီၣ်နမဲာ်ချံမဲာ်ပှၤန့ၣ် နဟးဃုထီၣ် ဃုထီၣ်နဃါန့ၣ် ပယီၤခးသံနၤ နတသ့ၣ်ညါ, ပယီၤခးပှၤတချုးတဘၣ်, ဘူးကဘၣ်ဟီ, သ့ၣ်ဘၣ် သ့ၣ်ဘ့ၣ်ပာ်ပသံယၤ, ဆိကမိၣ်လၢအဘၣ်ယၤဟီ, တဲလီၢ်ခံဘျီန့ၣ် ဟးဂဲၤလၢသုဃာ်ယၤန့ၣ်တဂ့ၤကဲယၤ, ယတဲဒီး ဘၣ်ဆှါကလီၤလၢလီၢ်ခံဘျီဒီး ဝဲန့ၣ်ဘျီဒီး ဟဲက့ၤတုၤ အိၣ်မီကိဖိ ပှၤဖီၣ်စဲး, ပှၤဖီၣ်စဲးလၢ တၢ်ခဲန့ၣ် ယတခွါမုၣ်ဂၤန့ၣ် အဝၤ ပှၤကိးကၠီကၠး ကၠီကၠး, အဝဲဖီၣ်စဲး ပယီၤစဲး, ဖီၣ်ပယီၤစဲး, ပယီၤဟးထီၣ်တၢ်လီၢ်ဖဲလဲၣ်တတီၤန့ၣ် အဝဲသ့ၣ်ညါဝဲခဲလၢာ်လီၤ. အဝဲဖီၣ်ဝဲန့ၢ်ခဲလၢာ်လီၤ. တဲ ပှၤလဲၤခးပယီၤဟဲန့ၣ် ပှၤတအါဂၤဘၣ်တဲဝဲ, ပှၤလဲၤခးပယီၤဟဲန့ၣ် အဆူၣ်ကတၢၢ်န့ၣ် ကအိၣ်ဒၣ်ခံဂၤသၢဂၤ လွံၢ်ဂၤအဆူၣ်ကတၢၢ်လီၤတဲဝဲ, တၢ်ခးပယီၤသံညီလွံၢ်ဂၤ ဘၣ်ဒိသၢဂၤညါ, ဘၣ်ဒိသၢဂၤန့ၣ် နးတချုးလီၤ. န့ၣ် ယဆိကမိၣ်ဒုး ကပာ်ဒီး ယစုတဂၤဂၤယၤလၢယဆိကမိၣ်, တၢ်ပရိးပသံဟီလီၤလၢအကျါ အကဖးလၢ် အခးဆ့လိအကျါယၤန့ၣ်ဒၣ် ကဘၣ်ဝဲလၢဒၢး အဝဲပဟဲက့ၤလီၤ, မုၢ်ဆ့ၣ်လီၤ ယပၢ်တဲ နမ့ၢ်ဟးန့ၣ် ဟးဂဲၤလၢနဃၣ်ယၤန့ၣ်တဂ့ၤ တဲယၤ, သုဖိသၣ်န့ၣ် တဘၣ်ဟးဂဲၤသုဃၣ်ယၤန့ၣ်, လၢဃီ ဆိကမိၣ် မ့ၢ်တိၢ်ဒီးပကယါဒံးတဘျီဒံး ဆိကမိၣ် ယခးဒီးမုၢ်ရၤ အိၣ်ဝဲလၢလီၢ်ခံ, လီၢ်ခံတခီခံခီ, လီၢ်ခံတခီခံခီန့ၣ်ဘျီ ယလဲၤမၤအီၣ်ညၣ်, လဲၤမၤအီၣ်ညၣ် လဲၤစၢၤအီၣ်ပဲာ်ဒီးယပၢ်, ဝဲ စၢၤလီၤပဲာ်န့ၣ် တဲနၤ လၢစၢၤလီၤဝံၤဒီးဟဲက့ၤ ကၢၢ်ကဒါအံၤခိၣ်န့ၣ် ညၣ်ဘၣ်သ့ၣ်ဘိၣ်လိာ်ဖးဖံတၢ်ဖိသၣ်ခါတၢ် ပှိၤလိာ်ကျိ လဲၤစၢၤအီၣ်ပဲာ်လၢပှိၤလိာ်ကျိ ညၣ်ဘၣ်ပသံဒီးညါ ကၢထီၣ်လၢထိခိၣ်န့ၣ် တီၢ်ပသးခိၣ်သးဃံ လဲၤ တၢ်ညၣ်ဝဲညါဒၣ် သိရၣ်ညၣ်နၢ် ညၣ်ပျၢ်န့ၣ် သိတပှၢ်တၢၢ်လီၤ. ဒီးဖဲန့ၣ်အခါန့ၣ် နမ့ၢ်လဲၤကွၢ်ပဲာ်န့ၣ် တၢ်ဂၢၢ်ဘၣ်ဆၣ်ထဲလဲၣ် တၢ်ဂၢၢ်ဂၢၢ်န့ၣ် မ့ၢ်လဲၤကွၢ်ပဲာ်န့ၣ် အဝဲန့ၣ် နဘၣ်လဲၤကျီဒီးနီၣ်တီၢ်တဂၤတကျီ ယတဲပၢ် နလဲၤကျီဒီးနီၣ်တီၢ်နမၤမနုၤလဲၣ်. အဝဲတဲဒၣ်ဘၣ်လိာ်ပိာ်ညၣ်အခိၣ်သးဃံ အီၤန့ၣ်ဧါ ယတဲ အဝဲ ဝၤဃီ ထုးထီၣ်တၢ် ကၢ်ဖးဒိၣ်ပဲာ်ဖးဒိၣ် အဝဲန့ၣ်ထုးထီၣ်န့ၣ်ဒၣ်ဃၢတံၢ်လၢ ဂဲၤနထုးထီၣ် တုၤဖဲထိအခိၣ်လီၤန့ၣ် ညၣ်ဂဲၤပျုၢ်ထီၣ်ဒီဒူၣ်ဒီထၢ ဘြူၤဘြၤ ဘြူၤဘြၤ လိာ်ပိာ်ဃီခိၣ်သးစီၤထၢထၢလၢထိၣ်ခိၣ် တ စုၣ်လီၤပသးဖဲထိၣ်ခိၣ်န့ၣ် န့ၢ်ဒီဒူၣ်ဒီထၢ အဝဲ တၢ်တခီန့ၣ် ပအဲၣ်က့ၤဆါဘၣ် န့ၢ်စ့တမၢအဘျဲၣ်ညါ, စ့ယိၤတမၢအဘျဲၣ်ညါ, ဟဲက့ၤ နီၣ်ထီၣ်ပသံ ဟဲက့ၤယူထီၣ်ပသံထိၣ် ညါဝဲ ပှၤကညီမ့ၢ်အဲၣ်ဒိးအီၣ်ညၣ်န့ၣ် ပှၤကညီဟဲလၢယပၢ်အအိၣ်လီၤ. တၢ်ယပၢ်ဒၣ်အဝဲဟးဒိးအီၤပဲ ကၢအီၣ်ကၢဆူၣ် ဘၣ်ဃး ဒီးယပၢ်န့ၣ် မၤကိးခါဒဲးလီၤ. အဝဲ ထီၣ်လၢထံ လီၤလၢထံန့ၢ် ထီၣ်လၢခိၣ်န့ၢ်ခဲလၢာ်လီၤ ပှၤတဂၤ, ဒ်သိးလီၤယၤလီၤ. ယၤန့ၣ် ယဟးဃုခးအီၤဒီး မုၢ် ယလီၤလၢ အဝဲန့ၣ်ထံကျါတဖၣ်န့ၣ် န့ၢ်ခဲလၢာ်လီၤ. ယစၢၤပဲာ် ယဟးခးအီၣ်ညၣ် ယမၤကိးခါဒဲး တၢ်လၢပအိၣ်ဒၣ်ညၣ်ရၣ် ညၣ်ဝံၣ်တပှၢ်လီၤ. တဒ်သိး ပဟဲအိၣ်လၢကီၢ်ချၢဘၣ်. ပှၤအိၣ်လၢကီၢ်ချၢဒၣ် ညၣ်အါဘၣ်ဆၣ်နာ် ညၣ်တဝံၣ် ဒ်သိးပအိၣ်လၢန့ၣ်ဘၣ်. အဝဲတဘျီဒီး ယလဲၤလီၤဒီးလၢကိၢ်ဖျါလိာ်တဘျီဒီး နၢ်ဟူလီၤကိၢ်ဖျါလိာ် ကိၢ်ဖျါလိာ် တလဲၤဘၣ်နီတဘျီဘၣ်. ယလဲၤလၢပှၤကိးထံဃိာ်အတၢ်လီၢ် ယထံၣ်ဘၣ်ဒီး မုၣ်ဃံလၤဖိဖဲန့ၣ်အိၣ်တဂၤ, အဝဲန့ၣ် ပှၤမုၣ်ကနီၤဒိၣ်ထီၣ်သီတဂၤ ဒီးယဲ ခဲန့ၣ်ယဂီၢ်လီၤ 15 နံၣ်လီၤ. ယမ့ၢ်ဘၣ်ပှၤပိာ်မုၣ်ဖဲန့ၣ်တဂၤယဲ ယကွဲးလံာ်ဒီးတဘ့ၣ်, အဝဲကွဲးဆၢအီၤယၤတဘ့ၣ်, ကွဲးလီၤတဂၤတဘ့ၣ်လီၤ. တၢ်ပိာ်မုၣ်တဂၤန့ၣ် လီၤလီၤခံဘျီဒီး အဝဲလီၤဖးလိာ်သး, တချုးလၢအလီၤဖးလိာ်သး အမိၢ်လဲၤကွဲယၤ အမိၢ်အပၢ်လဲၤကွဲယၤလၢကိၢ်ဖျါလိာ် တၢ်အိၣ်လၢညါဟီလၢကိၢ်ဖျါလိာ်, အဟဲထီၣ်အိၣ်လၢထံဃိာ်တၢ်ဝီ ဘျီဒီး ယလဲၤပိာ်ခံ, လဲၤပိာ်ခံဘျီဒီး အဝဲ မုၢ်နၤခီန့ၣ် တဲပှၤ ခးသံဝဲဒၣ် ပယီၤခးသံဝဲဒၣ် ပှၤကညီလၢညါဖဲအံၤတဂၤဒီး ပှၤခူၣ်လီၤဖဲအံၤလီၤ. ဘျီဒီးပလဲၤလီၤဆူတၢ်ဖီလာ်, လဲၤလီၤဆူတၢ်ဖီလာ်ဘျီ အဝဲ ပလဲၤဆါစခါလၢတၢ်ဖီလာ်, ဆါလီၤတၢ်လီၢ်လၢတၢ်ဖီလာ် ဒီးမုၢ်ဟါန့ၣ် အဝဲလဲၤဒိးအီၣ်ပဲာ် ညၣ်ဖိဖးညီဒီး ညၣ်ဖိဒီဒူၣ်ဒီထၢ, ညၣ်ဖိလံၤလၢ်သးလၢ သဲးလိာ်ကျိန့ၣ် ဒီဒူၣ်ဒီထၢ လဲၤဒိးအီၣ်ပဲာ်န့ၣ်အတၢ်န့ၢ်ဒီဒူၣ်, န့ၢ်ဒီဒူၣ်လီၤဒီး အယိာ်ဒီးပဲပျိာ်တီၤရီၤဖးထီတကျီၤ, အဝဲန့ၣ် ယကွဲးလံာ်ဒီးတၢ်ပိာ်မုၣ်ဂၤန့ၣ် အပၢ်ဂၤန့ၣ် ဒီးယတဲ အဝဲဖဲန့ၣ်ပှၤ ယဲဒၣ်ယဟးဃုခးအီၤဒီးမုၢ်, ယတဲ တၢ်ဖဲန့ၣ် အဝဲန့ၣ်တၢ်ဟိတၢ်ဃီၤအိၣ် အဝဲတဲတၢ်ဟိအိၣ်ရၣ် တၢ်ဃီ တၢ်ဟိဒီဒူၣ်ဒီထၢ, ယတဲ မ့ၢ်ကန့ၣ်မုၢ်မ့ၢ်ခံးလီၤ ယကလဲၤဃုခးအီၤ ယကလဲၤလ့ခးအီၤ, တဲန့ၣ်လီၤတဲဝဲ နဟံးနယိာ်သးကျိၤတခိၣ်အံၤတဲဝဲ, ယတဲမ့ၢ်ကန့ၣ်ဒီးကန့ၣ်, မုၢ်ဟါလီၤဘျီဒီး တၢ်ကိးထီၣ်လံအီၤ, တၢ်ကိးထီၣ် အဝဲတဲပီၢ်တဃာ်ကိးလံနၤဧၢ, ဖါတံၢ်ဒီးမုၢ်ဂၤခံဂၤဒီး ဟီၣ်ပီၢ်တဃာ်တီတီ တီတီ အဝဲန့ၣ်ပှၤခူၣ်လီၤ ပယီၤခးသံပှၤတဂၤ ဟ့ၣ်ဘၣ်မၤဒ်လဲၣ်တဲဝဲ, ဘၣ်လဲၤပျီယံၤထီၣ်ကဲဒီးတၢ်မုၢ်ခံလံ, မုၢ်ခံလဲၤပျီယံၤထီၣ်မၤပ့ၢ်ဝဲလဲၣ်တဲဝဲ, တၢ်ဟးဒၣ် ခီပညီ ကအိၣ်လီၤ လဲၤလီၤကအိၣ်လီၤခံမံးနံးလီၤ, တဲတၢ်ကိးတီတီ ပယီၤခးသံပှၤတဂၤန့ၣ်အပူၤန့ၣ်, ယတဲ နပျံၤတၢ်န့ၣ်, အဝဲတဲဒီးပပျံၤဝဲသု တရၣ် ပယီၤခးသံပှၤ ပှၤခူၣ်လီၤဖဲန့ၣ်ဒီး ယတဲတဘၣ်ဃးဘၣ်, ဘျီ ကနၣ် မီကိမီကိသိး အိ ယတဲတမ့ၢ်ဘၣ် တမ့ၢ်ဘၣ်ဒ် အဝဲတၢ်ဖိညီတီတီသူခီၣ်ဒ့လီၤ. အဝဲတဲတမ့ၢ်ဘၣ် ဖိဒိၣ်ဧၢ, တမ့ၢ်သူခီၣ်ဒ့ဘၣ်, အဝဲ ပီတဃာ်လီၤ. တဲတပီတဃာ်အိၣ်ဖဲန့ၣ်တဒုဒီး ပှၤသံဆူၣ်သံကၠိၣ်နီၤ ဆါပှၤခးသံအီၤဒ်န့ၣ်တဒၣ် သွံၣ်လီၤဖဲန့ၣ် နတၢ်ကိၢ်, ယတဲယဲယတပျံၤဒီး အဝဲတဲဖိဒိၣ်ဧၢ, နမၤအဂဲၤပိာ်နခံတဲယၤ, အဝဲ နလဲၤဘူးဧါ, ယတဲယလဲၤဘူးတကဲလၢၤဘၣ်ယၤန့ၣ်, အဝဲတဲ နလဲၤပီတဃာ်ကထူပဲာ်နၤတဲယၤ, နတပျံၤနီတၢ်ဘၣ်, ယတဲယတပျံၤတၢ်ဘၣ်ယၤန့ၣ်, အဝဲဘၣ်ဃးလီၤပီတဃိပီတဃာ်ယၤ ယတပျံၤတၢ်နီတမံၤဘၣ်ယၤ, ဘျီယလဲၤဝဲန့ၣ် ယလဲၤတဂၤ, ယလဲၤဘျီဒီး ယကနၣ်ကနၣ် အကိးဝ့ၢ်ဝ့ၢ် ဝ့ၢ်ဝ့ၢ်, အဝဲတၢ်ဖိညီလီၤ, တၢ်ဖိညီအ့ၣ်လိာ်သး, အဝဲယထိထီၣ်အမဲာ်ချံ တၢ်ဖးဒံးဂၤန့ၣ် အတံၤလီၤကျိခါန့ၣ် အတံၤလီၤလၢတရံးဖိ ဒီဒူၣ် ဘျီဒီး ယထိထီၣ်လၢသ့ၣ်ခံ ယကွၢ်မဲာ်ချံကပီၤအ့ၣ်လိာ်သးဒီး အ့ၣ်လိာ်သးတီတီပှၤပိာ်အဖီခိၣ်ဒီး အဝဲ အ့ၣ်လိာ်သးခံဒု အ့ၣ်လိာ်သးယတပျီထီၣ်ဖဲ အအ့ၣ်လိာ်သး ယတပျီထီၣ် အဝဲညိလီၤခံဒုလၢာ် တဲ အဝဲဒုး ယဂဲၤပလိထီၣ်လၢယခီၣ်ထံး ယထံၣ်တ့ၢ်အီၤဒီး အဝဲကျိဒ့ၣ် ထံၣ်တ့ၢ်အီၤဘျီ အိၣ်ဃိဒိ ဘျီ ယယီၢ်တ့ၢ်အီၤန့ၣ် အဝဲတဒုလီၤဘျီ ဟူးထဲရ့ထဲရ့ထဲရ့ယဲန့ၣ် ဒီးသူခီၣ်ဒ့ဟးဒၣ်ဖးဒိၣ်န့ၢ်ထွံၣ်ဒုဒု ယခးဘျီဃီန့ၢ်ခံဒု အဝဲယဟဲက့ၤလီၤကၠိန့ၣ်တဲ တၢ်ပိာ်မုၣ်အီၤန့ၣ်အပၢ် အတဲ ဖိဒိၣ် နဟဲက့ၤခဲကၢ အဝဲန့ၣ်တၢ်ပီတဃာ်ကလူနၤ အဝဲ ယတဲ တမ့ၢ်ပီတဃာ်ဘၣ် တံၤတဲနၤ အဝဲသူခီၣ်ဒ့ ယခးန့ၢ်ခံဒုလၢာ် အအ့ၣ်လိာ်သး ယခးတဘျီဃီ ညိလီၤခံဒုလၢာ် အဝဲတဲမ့ၢ်အီၤ ယတဲမ့ၢ်ဝဲ ကွၢ်အံၤမ့ၢ်အအီၣ်ထူဖိဃ့ဃိ အသးမုၢ် အဝဲတဲနၤတဂၤဒုး မ့ၢ်လဲၤပာ်က့ၤသးဖျဲၣ်တဲဝဲ နတပျံၤလၢၤဂီၤတၢ်နီတမံၤ အဝဲ နသးတံၢ်ပှဲၤရၤလဲၣ်နဖိသၣ်တဂၤ အဝဲ အပၢ်ဂၤန့ၣ်တဲယၤ ဖိဒိၣ် မ့ၢ်မၤဒုးကမၤမဲာ်လၢ ကၢ်အံၤတဂၤဒီး မၤဒုးကမၤမဲာ်လၢခး အဝဲန့ၣ်သူခီၣ်ဒ့ တထံၣ်န့ၣ်လီၤတဲာ်ခံဒုယါအံၤ အဝဲ မ့ၢ်ပှၤကဲလဲၤကူၣ်လီၤတဲဝဲ အန့ၣ်ဃီဒီး အဘၣ်မိၢ် ခံဒုဒီးအဘၣ်မိၢ်လီၤလီၤ ပူၤခိၣ်ပူၤလီၤယါလီၤ တမ့ၢ်ဂီၤလၢအဘၣ်ကိးဆၢကိးကတီၢ်ဒဲးဂီၤ ဘျီဒီးအဝဲ ဖီအီၣ်ကၢယၤ ပှၢ်ကီးဝံၤတံၢ် မုၢ်ဆ့ၣ်ဒီးဟဲက့ၤသွံ အဖိမုၣ်အီၤဒီးကစုဒု အဝဲတဲတဲဒၣ် နတဲဒၣ်ဒီးတဖျၢၣ်ဒီး အဝဲတဲတဖျၢၣ်လီၤ နတဲခံဖျၢၣ်ဒီး အဝဲတဲခံဖျၢၣ်လီၤ မုၢ်ဆ့ၣ်ဒီးဘျီ ယဟဲက့ၤ တၢ်ခါန့ၣ် ဘၣ်လဲၤမံလၢကျဲ ဒီးယသဝီန့ၣ် ဘၣ်လဲၤမံလၢကျဲန့ၣ် ခံသီညါန့ၣ် ပှၤဖးယံၤညါန့ၣ် လၢလီၢ်ခံလီၤဒုး လဲၤတုၤတုၤလၢလၢအအိၣ်နီတဘျီ အဝဲ ယလဲၤဒုးတုၤဝဲ ထံဃိတၢ်ဝီ ယလဲၤတုၤဝဲ လၢယလဲၤမီကျိးန့ၣ် ပှၤ န့ၣ်ဘျီ ယလဲၤမီကျိးဝဲတဘျီဝဲ ဖိသၣ်ခါ ကၠိမ့ၢ်ပျၢ်န့ၣ် လဲၤမီကျိးလီၤ. လဲၤမီကျိးလၢန့ၣ်က့ သးခုရၣ် ဟဲက့ၤပှ့ၤအီၣ်ကိၣ် ပှ့ၤ guitar ဒီးယၤန့ၣ် ယအဲၣ်ဒိးဒ့လိတၢ် လၢယဖိသၣ်လံၤခါလီၤ. ယ 12 နံၣ် 13 နံၣ်ခါန့ၣ် ယဒ့ဒၣ် အဝဲ ယဒ့လိတၢ် ခဲန့ၣ်ခါပှ့ၤ guitar တန့ၢ် ယလဲၤဒ့လိယတခွါမုၣ် သရၣ်မုၣ်နီၢ်အ့ၣ် အ guitar န့ၣ် အဝဲ ယလဲၤဟံးဝဲဒၣ်မၤမၤလီၤ. လဲၤဟံးဝဲဒၣ် ဘျီတုၤလၢ ယဒ့သ့ထီၣ်ဂီၢ် G တကွဲး D တကွဲး အဝဲန့ၣ် C တကွဲး ဘျီ F တကွဲး ဘၣ်အီၤတၢ်သးဝံၣ် ဖိယံၤအိၣ်ခါကိၢ်ကိၢ် ကဒံကဒါ ဘျီန့ၣ် ယမိၢ်သးပှ့ၤရၤ ဘျီယလဲၤတူၢ်ငါသး လဲၤတူၢ်ဆါသး ယလဲၤတူၢ်ဆါပသ့သး လဲၤမီကျီၢ်ခံဝီန့ၣ် ယပှ့ၤန့ၢ်ဂီၤတဖျၢၣ်, ပှ့ၤန့ၢ်ဂီၤတဖျၢၣ် အကလုၢ်မုာ်တံၢ် အဝဲအပျံၤဃိာ်ဘိ ဝဲဒ့ ဘျီယပုၢ် လၢလဲၤအိၣ်ကၠိထံလဲၣ်ခံဂၤဘျီဝဲ ဆါအီၤအံၤတၢ်လၢ ယလဲၤလၢဘျံးတဝဲၢ်လီၢ်ခံဘျီ လဲၤလၢဘျံးတဝဲၢ်ဘျီဒီး ယလဲၤ တၢ်ပဖိသၣ် တၢ်ခဲန့ၣ် ယလဲၤလၢဘျံးတဝဲၢ်ဘျီဒီးနၤ ယဟးဒီး ယလဲၤအိၣ်ပသံဖဲဖှ့ဘီလူၤဟီန့ၣ် အဝဲ 3 လါညါ ဘျီယလဲၤအိၣ် တချုးတုၤလၢတဝဲၢ် လဲၤအိၣ်ဝဲမဲဆီးဟီန့ၣ် 3 လါဒီး မၤန့ၢ်ပသံ သုးခိၣ်ဖုနၢ်မူ အသ့ၣ်မုၢ်န့ၣ်နံၤဒီတရံး ယလဲၤအိၣ်ဖဲဖုဘီလူၤခါ အဝဲ လၢညါဟီ ပဖိသၣ်ခါန့ၣ် လဲၤအိၣ်ဖဲဖုဘီလူၤ အဃိန့ၣ်န့ၣ် တၢ်လဲၤခီဖျိဒုးဖးရၤညါ ယမ့ၢ်ဘၣ်တဲလၢ ခဲလၢာ်ခဲဆ့ဒီး ယတဲတကဲလၢၤယိၤ ဘၣ်ဆၣ်နာ်န့ၣ် ယကတဲဘၣ်စၢၤပှဲၤအံၤ ဒီပုၢ်ဒီဝဲၢ်ဖိဒိၣ်ကၢ်လံ အဝဲ ကိးဒံနီၢ်ဒဲး သုမ့ၢ်ကနၣ်ဘၣ်ဖုဖုထံမူခံအဝဲ အတၢ်တဲဖိဒီးဖိဒီးအဝဲန့ၣ် like, share, subscribe စၢၤဖုဖုယ့ၣ် တၢ်ဘျုးဖးဒိၣ် ကစၢ်ယွၤဆိၣ်ဂ့ၤသုကိးဒံနီၢ်ဒဲး ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢယွၤတဘိယူၢ်ဃီ ကိးဒံနီၢ်ဒဲးတက့ၢ်. တၢ်ဘျုး.